နံၤလၢအဂ့ၤ ဒီပုၢ်ဝဲၢ် တနံၤညါဟဲတိၢ်ကီးဒီးလၢစးဒီလံနီၤ. တၢ်တနံၤညါ ယကဟဲကွဲနၤလၢ စၣ်စဲနီၤ. ပဟဲထီၣ်အိၣ်လၢပဒီပုၢ်ဝဲၢ်အဟံၣ်တဟံၣ်နီၤ. ပဝဲဒၣ် လၢထံမူလ့နီၤ, လၢလီၤမုၢ်ပံပြါလၢကံၢ်မဲပူၤသ့ၣ်တဖၣ်န့ၣ်နီၤ, ပဝဲဒၣ်ပပာ်ဖှိၣ်ထီၣ်လီၤစးနီၤ. ဒ်သိးလၢပကဟဲဘါစ့ၢ်ကီးယွၤဒီးအိၣ်ဖှိၣ်တဲစကံတဲစ့ၢ်ကီးတၢ်လၢမုၢ်တဟါညါအံၤနီၤ, ဒီးဟဲကွၢ်ဒီးစ့ၢ်ကီးနီၤ. ที่ช่วยเราในยามต้องการเนาะ ฉะนั้นขอให้เราเข้ามาถึงพระที่นั่งแห่งพระคุณ เมื่อยล้าในการทำดี เพราะว่าถ้าเราไม่ท้อใจแล้ว เราก็จะเก็บเกี่ยวในเวลาสมควร နီၣ်တိန့ၣ် ပကၢ်လၢဆီလီၤတၢ်မံၤပူၤယီၤ တိဖးမ့ၢ်ဂ့ၤလီၤဆံးနီၤန့ၣ် ပတၢ်ပကၢ်ဆီလီၤတၢ်မံၤပူၤန့ၣ် ကဘျ့စီချီပာ်ဒါလီၤမး ပှၤချီလၢပာ်ဒါလီၤန့ၣ် ပတၢ်န့ၣ် ပကၢ်လၢကလၢပတၢ်ကျဲ ပပူၤကျဲဖဲန့ၣ် ကဘျ့ကဖိမး ကဘျ့ဖိ မ်တၢ်ကီတၢ်ခဲစးတဲန့ၣ် တဒ်ဆံန့ၣ် ကပာ်နၤတၢ်မး โอเค မ့ၢ်လၢန့ၣ် วาระ မး လဲၤတဲလၢ วาระที่สาม န့ၣ် လဲၤလၢအုၣ်မးန့ၣ် မ့ၢ်ကဝါရအုၣ်မး ที่สาม န့ၣ် วาระที่สาม วาระที่สาม ယလဲၤဒီးတၢ်ဒိးစဲး အၤမ့ၣ်. ကဲအီၤမ့ၢ်နီၤ, ခဲခဲအံၤန့ၣ် အံၤအီထံအီနိအံၤခါတၢ်လီၤ, ညၣ်အုၣ်ထံ, လါဘဲရၣ်, ခါန့ၣ် လူတၢ်ဖီဘၣ်ဒိၣ်တပၢၢ်နီၤ, ခါန့ၣ် နွဲၣ်ဂၤ, ခုၣ်ဒီးနွဲၣ်နီၤ, ဒီးထီၣ်လါ สุดยอด အံၤပၢ်ဒီးနီၤ, အံၤခါန့ၣ် แกงกะหรี่ แกงกะหรี่ไก่ နီၤ, အံၤခါန့ၣ် ဒီးမုၢ်ဆၣ်တိၢ်နီၤ, ပကကွံအီၤဒီး တၢ်နုၢ်ဆံဒီး ကံလါစၢ်, အန့ၣ်ခါနၤလီၤ, အံၤခါမ့ၢ်နီၤ, အန့ၣ်ခါတၢ်ဒွံအီၤနီၤ, โอเค အီၤမ့ၢ်စ့နီၤ, အံၤခါမ့ၢ် အီၣ်စ့ၢ်ကီး ဟဲအီၣ်စ့ၢ်ကီးမ့ၢ်လၢတၢ်နံၤညါနီၤ, တၢ်နၤ หอมมาก နမူနဘဲရၣ် ညၣ်အုၣ်ထံ, တဲဒၣ်ညၣ်အုၣ်ထံ စဘျုးနံၤလံနီၤ, ခဲခဲန့ၣ် တဘျီ ကဟဲအီၣ်စ့ၢ်ကီးလီၤ. ဘျီန့ၣ် ပကဟဲအီၣ်စ့ၢ်ကီးမ့ၢ်လီၤနီၤ, အီၣ်စ့ၢ်ကီးမ့ၢ် တဲစကံစ့ၢ်ကီးတၢ်နီၤ. တၢ်ဒွံအီၤနီၤ. ဘဲဧါ, အဂ့ၤဧါ, ယပဂဲၤဘၣ်စးတၢ်တစဲးယဲၢ်. ကဲအီၤနၤနီၤ, ညၣ်အုၣ်ထံဂ့ၤဂ့ၤဂ့ၤ, ထံဘီၣ်. อร่อยมาก ညၣ်အုၣ်ထံ အီၣ်စ့ၢ်ကီး สุด ညၣ်အုၣ်ထံ อร่อยมาก တၢ်ခဲန့ၣ် တၢ်ကွံာ်တကွံာ်ဒုး တဂၤတဂၤန့ၣ် အီၣ်ဝဲဒၣ်တစဲးလၢၤဘၣ်. ဖါတံၢ် စးနါတမံၤ အန့ၣ်တၢ်တနံၤညါန့ၣ် ပဟဲဘါစ့ၢ်ကီးတၢ်ဟဲအိၣ်ဖှိၣ်စ့ၢ်ကီး အီၣ်စ့ၢ်ကီးတၢ်ခဲန့ၣ် ပတၢ်တိာ်ပာ်ကီးလၢနတၢ်လီၤ တၢ်တနံၤညါ ပတၢ်တိာ်ပာ်ပှၤကၠိမး ဆၢစးဒီး နီၣ်ဂံၢ်တၢ တဲပဟးအီၤက့ၤ ကၠိဒိၣ်ထံမူ ကၠိဒိၣ်ဆၢရ့ၣ် ပသရၣ်ဖီစးမး ဒ်ဒီးန့ၣ် ပကွဲးလီၤစးလီၤဆီဒၣ် ဒီပုၢ်ဒီဝဲၢ် ပလိာ်ခူလိာ်သ့လၢမး ဘၣ်မနုၤလဲၣ် ပအဲၣ်ဒိးဒုးအိၣ်ထီၣ်က့ၤ တၢ်ဖံးစ့ၢ်ကီးမၤစ့ၢ်ကီး တၢ်ဃူတၢ်ဖိး အဃိန့ၣ် စ့ၢ်ကီးဘါစ့ၢ်ကီးတၢ်မး ဟ့ၣ်ဂံၢ်ဟ့ၣ်ဘါလၢစးအဃိန့ၣ် ပဟဲ ဟဲကီးလၢ ဆၢရ့ၣ်အဒၢးလီၤမး. မ့ၢ် ခဲန့ၣ်ပကအီၣ်စ့ၢ်မ့ၢ်နီၤ တၢ်အီၣ်ရၣ်နီၤ တၢ်အီၣ်စ့ၢ်လၢကစၢၢ်နီၤ တၢ်အီၣ်စ့ၢ် ပတပာ်န့ၢ်အီၣ်ဘၣ်ညီညီဘၣ်နီၤ. ညၣ်အုၣ်ထံ ခဲခဲန့ၣ် အီၣ်မ့ၢ်ဝံၤလံ စဃုာ်တၢ်နီၤ ဒီးတၢ်တနံၤညါန့ၣ် ပဝဲဒၣ် ထံမူလ့လၢအိၣ်လၢကံၢ်မဲပူၤန့ၣ် တနီၤနီၤ ပဟဲဒီးဘၣ်အါဂၤန့ၣ်မး တန့ၢ်ဟဲန့ၢ်ဝဲဘၣ်မး တၢ်တချုးဘၣ်နီၤ တၢ်တနံၤညါပဟဲ တဲစကံစ့ၢ်ကီးတၢ်အိၣ်ဖှိၣ်နီၤ လၢတၢ်တနံၤညါန့ၣ် ပကမၤတၢ်တဂၤလဲၣ်ဒီး ပ တဲစ့ၢ်ကီးလီၤတၢ်လၢမဟါနံၤလၢပမၤပူၤကွံာ်န့ၣ်နီၤ, တဲစ့ၢ်ကီးလီၤလၢပကမၤဂ့ၤတၢ်ဂီၤဒ်လဲၣ်ဒ်လဲၣ်နီၤ, လၢတၢ်တနွံညါ, ဒီးမုၢ်ဒိၣ်မးနီၤ, တဲဒၣ်ဝံၤန့ၣ် ဘၣ်စကံစ့ၢ်ကီးတၢ်အီၣ်မ့ၤစကံစ့ၢ်ကီးလီၤ လၢပဝဲနီၢ် Cherry အဒၢနီၤ ဒီးပၢ်မူနီၤ, မ်ကစၢ်ယွၤကဆိၣ်ဂ့ၤပကွၢ်ဒီးတၢ်ကိးနီၢ်ဂၤဒဲးနီၤ, မ်ယွၤဆိၣ်ဂ့ၤတၢ်လၢ bye bye.